မ်သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိးလံာ်ထါစံးထီၣ်ပတြၢၤအယုၢ် 31 အဆၢဖိ 1 ပတုၤလၢ 24 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤန့ၣ်, နဘျုးလုၢ်ဘၢပှၤကိးဆၢကတီၢ်ဒီး ပစံးဘျုးက့ၤနၤလီၤ. အကတီၢ်နၣ်ရံၣ်ခဲအံၤ ပကတဲာ်တီၤသး ပမၤလိကစၢ်ယွၤကလုၢ်ကထါ, ကစၢ်ယွၤကအိၣ်ဒီးပှၤ, ဆိၣ်ဂ့ၤက့ၤပှၤ, ဟ့ၣ်ပှၤတၢ်ကူၣ်သ့, တၢ်သးဖး, တၢ်သးဆး, ဒီးဆိၣ်ဂ့ၤက့ၤပတၢ်အိၣ်မူ, ဒီးဒူၣ်ဖိထၢဖိဟံၣ်ဃီ, ဒူသဝီတၢ်အိၣ်ဖှိၣ်ဖိ, ပှၤကလုာ်ပထံပကီၢ်ခဲလၢာ်, ထဲလၢနဖိယ့ၣ်ၡူးခရံာ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤ ယုၢ် 31 လၢအပူၤကွံာ်တဘျီပမၤလိအီၤန့ၣ် ပစံးလၢ ယသးကတီၢ်အဲၣ်ယွၤအဂီၢ်, ဘျုးလီၤလးဂံၢ်ဘါဆူၣ်ထီၣ်, ယသးသမူ ယဆၢယကတီၢ်, ဒီးအဝဲအံၤန့ၣ်န့ၣ် မ့ၢ်ဒၣ်လၢဒၣ်ပကအဲၣ်ယွၤ ပျံၤယွၤ ပာ်ဒိၣ်ယွၤအဂီၢ်လီၤ. ဒီးကစၢ်ယွၤအဘျုးလီၤလး အဃိသတးဒီးပဂံၢ်ပဘါအံၤန့ၣ် ကဆူၣ်ထီၣ်ဝဲလီၤ. အဝဲလၢအပူၤကွံာ်တဘျီ အတၢ်ဂ့ၢ်မိၢ်ပှၢ်, ဒီးခဲအံၤတၢ်ဂ့ၢ်မိၢ်ပှၢ်န့ၣ် ယခီၣ်ကတီၢ်ယွၤသ့ၣ်နီၣ်, ကတီၤဂံၢ်ဘါယွၤယဂီၢ်, အခီပညီန့ၣ်န့ၣ် ပတၢ်လဲၤတၢ်က့ၤ, အခီပညီ ပခီၣ်ခါသ့ၣ်တဖၣ်ဒီး ပဆၢပကတီၢ်သ့ၣ်တဖၣ်န့ၣ် ကစၢ်ယွၤသ့ၣ်ညါ, ယွၤသ့ၣ်နီၣ်, ကစၢ်ယွၤသ့ၣ်ညါ ဒီးပကဘၣ်သ့ၣ်နီၣ်ထီၣ်က့ၤ, ပှၤမ့ၢ်သံအဃိသတးန့ၣ်န့ၣ်ဒီး အဝဲအံၤလံာ်စီဆှံတဲဒၣ်လၢ ဒ်ပှၤသံလၢတၢ်တသ့ၣ်နီၣ်အသိးန့ၣ်န့ၣ် အခီပညီ ပှၤမ့ၢ်သံအီၤန့ၣ် တၢ်တသ့ၣ်နီၣ်လၢ အဃိသတးန့ၣ်န့ၣ် တချုးပသံန့ၣ်ဒီး ပကသ့ၣ်နီၣ်ထီၣ်က့ၤကစၢ်ယွၤ, ယခီၣ်ကတီၤယွၤသ့ၣ်နီၣ်, ကတီၤဂံၢ်ဘါယွၤယဂီၢ်, ကစၢ်ယွၤန့ၣ် မ့ၢ်ကတီၤ ဒီးမ့ၢ်တၢ်ဂံၢ်တၢ်ဘါလၢပဂီၢ်အံၤန့ၣ်လီၤ. အဝဲအံၤန့ၣ်န့ၣ် မုၢ်မဆါတနံၤအံၤ ပတၢ်အိၣ်မူ တၢ်လဲၤတၢ်က့ၤ တၢ်ဖံးတၢ်မၤ, ပဆၢပကတီၢ် ပမုၢ်နံၤမုၢ်သီ နံၣ်ဧိၤလါဧိၤလၢပဒိးန့ၢ်ဘၣ်သ့ၣ်တဖၣ်, အဝဲခဲလၢာ်ခဲဆ့န့ၣ် မ့ၢ်ဒၣ်ကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ လၢပဒိးန့ၢ်အီၤအဃိသတးန့ၣ်ဒီး အခီပညီ ပကဘၣ်သ့ၣ်နီၣ်ထီၣ်က့ၤကစၢ်ယွၤ တဘိယူၢ်ဃီ ဒီးကစၢ်ယွၤန့ၣ် ကမ့ၢ်တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါလၢပဂီၢ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ် ပှ့ၤက့ၤကညီ ဒီးထုးထီၣ်, ပှ့ၤက့ၤကညီ, ကစၢ်ယွၤကပှ့ၤက့ၤပှၤ, ကစၢ်ယွၤကသးကညီၤက့ၤပှၤ, ဒီးကစၢ်ယွၤကထုးထီၣ်က့ၤပှၤ, ယခီၣ်ဆၢထၢၣ်ဖးလဲၢ်လီၤ. အဝဲအံၤန့ၣ် ကတုၤကစၢ်ယွၤပှ့ၤက့ၤနၤ, ကစၢ်ယွၤသးကညီၤနၤ, ကစၢ်ယွၤထုးထီၣ်ကွံာ်နၤဒီး အဝဲအံၤန့ၣ် နခီၣ်ကဆၢထၢၣ်ဝဲဒၣ်လၢတၢ်လီၢ်ဖးလဲၢ်အပူၤအံၤန့ၣ်လီၤ. အဆၢကတီၢ်မုၢ်မဆါတနံၤညါအံၤန့ၣ် ပှၤသးစၢ်ယဲန့ၣ်န့ၣ် ပှၤထုးအီၤ လၢကကဲထီၣ်သုးမုၢ်သံၣ်ဘိဒီး အဝဲန့ၣ်ပှၤဘၣ်ပှ့ၤက့ၤအီၤ, ကစၢ်ယွၤန့ၣ်ပှ့ၤက့ၤပှၤဃဲဃဲလံ. အဃိသတးန့ၣ်န့ၣ်ဒီး ကစၢ်ယွၤပှ့ၤက့ၤပှၤ, ဒီးလံာ်စီဆှံတဲဒၣ် ယသန့ၤသးလၢနၤယွၤဧၢ, မ်ယသုတမဲာ်ဆှးနီတဘျီတဂ့ၤ. မၤပူၤမၤဖျဲးယၤလၢတၢ်တတီတလိၤအဃိတက့ၢ်. ပာ်ဒိၣ်နနၢ်, မၤပူၤယၤချ့ချ့ ကဲထီၣ်လၢၢ်လၢယဂီၢ်တက့ၢ်. အဃိသတးန့ၣ်န့ၣ် ကစၢ်ယွၤအသးအိၣ်ပှၤ, ကစၢ်ယွၤထုးထီၣ်ကွံာ်ပှၤ, ကစၢ်ယွၤပှ့ၤက့ၤပှၤလၢတၢ်ဟးဂီၤအပူၤန့ၣ်လီၤ. အဃိသတးန့ၣ်န့ၣ် ပတဲလၢပှ့ၤက့ၤကညီ ဒီးထုးထီၣ် ယခီၣ်ဆၢထၢၣ်ဖးလဲၢ်အလီၢ်လီၤ. ဒုးဆၢထၢၣ်ယခီၣ်လၢအလီၢ်ဖးလဲၢ်အပူၤတက့ၢ်. အခီပညီန့ၣ်န့ၣ် ပတၢ်အိၣ်မူန့ၣ်န့ၣ် တုၤကစၢ်ယွၤ ဆှၢပှၤ ဆိၣ်ဂ့ၤပှၤ အိၣ်ဒီးပှၤ ပခီၣ်အတၢ်လဲၤန့ၣ် လဲၤဝဲလီၤ. ပခီၣ်ခါန့ၣ် ကလဲၤဝဲလီၤ. ပတၢ်ထံၣ်န့ၣ် ကယံာ်ဝဲ ကယိာ်ဝဲ ကထီဝဲ ဒီးအဝဲပကလဲၤတၢ်ဒီးပကဆၢထၢၣ်လၢအလီၢ်ဖးလဲၢ်အပူၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် နံၣ်လၢာ်အူစွါ ဒုၣ်ဒွဲၣ်လီၤ ဒ်သံသိးပှၤတသ့ၣ်နီၣ်. အခီပညီန့ၣ် ပမုၢ်နံၤမုၢ်သီသ့ၣ်တဖၣ်န့ၣ် အခီပညီလၢာ်ကွံာ်ဝဲဒၣ်လၢတၢ်ကအုကစွါ တၢ်ဒုၣ်ဒွဲၣ်အလီၢ်, ဒီးဒ်ပှၤအသံအသိးန့ၣ် တဘၣ်တၢ်သ့ၣ်နီၣ်ထီၣ်က့ၤအီၤလၢၤဘၣ်အံၤန့ၣ်လီၤ. အဝဲအံၤမ့ၢ်ဝဲဒၣ်ဖဲအဆၢဖိ 7 ပလၢ 18 လီၤ. ယဆၢကတီၢ်တဖၣ်အိၣ်ဝဲလၢနစုပူၤလီၤ. မၤပူၤမၤဖျဲးလၢယဒုၣ်ယဒါအစုပူၤ ဒီးပှၤလၢအမၤအၢယၤတက့ၢ်. အခီပညီန့ၣ် ပဆၢပကတီၢ်ဝဲန့ၣ်န့ၣ် မ့ၢ်လၢာ်ဒၣ်လၢဒၣ် ပဒုၣ်ပဒါ တၢ်ကီတၢ်ခဲ တၢ်တ့ၢ်မုၢ်တ့ၢ်တၢ် တၢ်ကအုကစွါ တၢ်နးတၢ်ဖှီၣ် တၢ်ကိၢ်တၢ်ဂီၤအဃိသတးန့ၣ်ဒီး ပတၢ်အိၣ်မူန့ၣ် အခီပညီတအိၣ်နီတမံၤဘၣ်. ဒီးပဆၢကတီၢ်သ့ၣ်တဖၣ် သုတလၢာ်လၢတၢ်ကီတၢ်ခဲ ပှၤလၢအကမၤထူၣ်ဖျဲးပှၤအအိၣ်, ပှၤလၢအကဟ့ၣ်ဂံၢ်ဟ့ၣ်ဘါပှၤအအိၣ်, ပှၤလၢအကပှ့ၤက့ၤပှၤ, ဒီးပသုတဟးဂီၤတဂ့ၤ. ယသးသမူလၢာ်ဝဲလၢတၢ်သူၣ်အုးသးအုးဒီးယနံၣ်တဖၣ် လၢတၢ်ကအုကစွါလီၤ. အဆၢဖိ 10 န့ၣ်, ယဂံၢ်ယဘါလီၤစၢ်ဝဲလၢတၢ်ဒဲးဘးအဃိ, ဒီးယဃံဟးဂီၤဝဲလီၤ. ယကဲထီၣ်တၢ်ဒုၣ်ဒွဲၣ်အလီၢ်လၢယဒုၣ်ဒါခဲလၢာ်အကျါလီၤ. အဃိသတးန့ၣ် ပတၢ်အိၣ်မူန့ၣ် မ့ၢ်လၢာ်ကွံာ်ဒၣ်လၢတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဟးဂူာ်ဟးဂီၤ တၢ်သူၣ်အုးသးအုး ပာ်ဒ့ၣ်ပာ်ကမၣ်လိာ်သး ဒီးအခီပညီထံၣ်အံၤထံၣ်ဆံးလိာ်သကိးသး အခီပညီန့ၣ်န့ၣ် တၢ်မနုၤမးအခီပညီတအိၣ်. အဃိသတးန့ၣ်န့ၣ်ဒီး ဆၢကတီၢ်လၢအိၣ်လၢကစၢ်ယွၤအစုပူၤဝဲအံၤန့ၣ်န့ၣ် အခီပညီကပူၤဖျဲးလၢဒုၣ်ဒွဲၣ်အလီၢ် တၢ်အၢ အခီပညီန့ၣ် ပှၤအၢပှၤသီဆၢအဂီၢ် အဝဲဒုးကပီၤဘၣ်နမဲာ် အခီပညီကစၢ်ယွၤကဒုးကပီၤထီၣ်က့ၤပှၤလၢအမဲာ် လၢနခ့နပှၤအလိၤတက့ၢ်. အုၣ်က့ၤခီၣ်က့ၤပှၤလၢနဘျုးနဖှိၣ်အဃိတက့ၢ်. အဃိသတးန့ၣ်န့ၣ်ဒီး ပနုၢ်နံၤမုၢ်သီ သုတလၢာ်ကွံာ်လၢတၢ်ကီတၢ်ခဲ တၢ်ကအုကစွါ အခီပဃံဟးဂီၤ ပနီၢ်ဟးဂီၤတဂ့ၤအဂီၢ်န့ၣ် အဝဲအံၤန့ၣ်န့ၣ် ပကဘၣ်သန့ၤပသးလၢကစၢ်ယွၤအံၤန့ၣ်လီၤ. ဒီးတၢ်ဂ့ၢ် တၢ်မၤလိသၢမံၤ ကတီၤ ဘျုးဝ့ၢ်လၢပှဲၤမး အဲၣ်ယွၤစီဆှံ ဆူၣ်ထီၣ်သး အခီပညီန့ၣ် ကစၢ်ယွၤန့ၣ်ကတီၤတံၢ်ဃာ်ပှၤ, ကတဲာ်ကတီၤတံၢ်ဃာ်တၢ် ကတီၤဘျုးဝ့ၢ်, ကစၢ်ယွၤန့ၣ်အိၣ်ဒီးအဘျုးအဖှိၣ်အဝ့ၢ်, လံာ်စီဆှံန့ၣ်တဲဒၣ်လၢ အခီပညီန့ၣ် နတၢ်ဂ့ၢ်လၢနပာ်ဖှိၣ်လၢပှၤလၢအပျံၤနၤအဂီၢ်, လၢနကတဲာ်ကတီၤလၢပှၤလၢအသန့ၤအသးလၢနၤအဂီၢ်, တမ့ၢ်ကစၢ်ယွၤန့ၣ် ပမၤဂ့ၤတၢ်ခဲအံၤမး, မ့ၢ်ကစၢ်ယွၤသ့ၣ်ညါပကျဲ, အဃိသတးကတဲာ်ကတီၤတံၢ်ဃာ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, နဘျုးနဖှိၣ်လီၤလးလၢဝ့ၢ်အိၣ်ဒီးအခိၣ်ဒူ, အဝဲအဆၢဖိ 21 န့ၣ် ကစၢ်ယွၤန့ၣ် ကတဲာ်ကတီၤပတၢ်အိၣ်မူ, ဒီးဆူမဲာ်ညါစ့ၢ်ကီး ကစၢ်ကတဲာ်ကတီၤအဘျုးအဖှိၣ်အဝ့ၢ်လၢအအိၣ်ဒီးတၢ်အခိၣ်ဒူ, အဝဲအံၤန့ၣ်, အဃိသတးန့ၣ် ကတီၤဘျုးဝ့ၢ်လၢပှဲၤမး အဲၣ်ယွၤစီဆှံ ဆူၣ်ထီၣ်သးအံၤန့ၣ်လီၤ. ပှၤလၢအအဲၣ်ကစၢ်ယွၤ သန့ၤသးလၢကစၢ် အဲၣ်ယွၤအပှၤစီဆှံခဲလၢာ်သ့ၣ်ဧၢ, ယွၤပၢၤပှၤအကလုၢ်တီ, ပှၤလၢပာ်ဖှိၣ်သးန့ၣ်ကဟ့ၣ်က့ၤအတၢ်အါကလဲာ်လီၤ. ကယဲၢ်ပှၤလၢအမုၢ်လၢ်တၢ်လၢယွၤခဲလၢာ်သ့ၣ်ဧၢ, ပာ်ဆူၣ်သုဂံၢ်သုဘါတက့ၢ်. ဒီးကဒုးဆူၣ်ထီၣ်သုသးအဂံၢ်အဘါအံၤန့ၣ်လီၤ. ကစၢ်ယွၤ ပမ့ၢ်မုၢ်လၢ်တၢ်လၢအီၤ အဲၣ်အီၤအဃိသတးန့ၣ်ဒီး ကစၢ်ယွၤကဒုးဆူၣ်ထီၣ်က့ၤပဂံၢ်ပဘါ လၢတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်နးတၢ်ဖှီၣ် တၢ်လဲၤခီဖျိ သူၣ်အုးသးအုး တၢ်အဲၣ်ဒိးစၢဃာ်ပှၤ တၢ်အဲၣ်ဒိးမၤတံာ်တာ်ပှၤသ့ၣ်တဖၣ်အပူၤန့ၣ်လီၤ. မ်ကစၢ်ဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ထါတံၢ်အံၤ ဒုးသ့ၣ်နီၣ်ထီၣ်က့ၤပှၤလၢ နဒုးဆၢထၢၣ်ပှၤလၢတၢ်အလီၤဖးလဲၢ်ဒီး ပဆၢပကတီၢ်သ့ၣ်တဖၣ်အိၣ်ဝဲဒၣ်လၢကစၢ်ယွၤအစုပူၤ, ဒီးပသုတလၢာ်ကွံာ်လၢတၢ်ကအုကစွါ တၢ်ကိၢ်တၢ်ဂီၤတဂ့ၤဒီး ပကမုၢ်လၢ်ကစၢ်ယွၤ ပကနာ်ကစၢ် သန့ၤပသးလၢကစၢ်ယွၤတဘိယူၢ်ဃီကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်. ပၢ်ယွၤဧၢ, အၤမ့ၣ်.